လၢအတူၢ်လိာ်မုာ်ပှၤလၢတၢ်မၤလိတဘျီအံၤ, မ်တၢ်ဃူတၢ်မုာ်, ဒီးတၢ်ဆိၣ်ဂ့ၤဆိၣ်ဝါ, ဒီးတၢ်ဘျုးတၢ်ဖှိၣ် ကလီၤဘၣ်သုထူထူတီၤတီၤတက့ၢ်. လံာ်မးသဲအဆၢဖးဒိၣ် 10, ကစၢ်ယ့ၣ်ၡူးခရံာ် ကိးန့ၢ်ဝဲဒၣ် အပှၤတၢ်မၢဖိ 12 ဂၤ, မၢအလဲၤတၢ် ကစၢ်ယ့ၣ်ၡူးခရံာ်မၤလိာ်အီၤလၢ ကဘၣ်လဲၤဆူအံၣ်စရ့လးအသိလၢအလီၤမၢ်တဖၣ်အကျါ, မၤလိာ်အီၤလီၤတံၢ်လီၤဆဲးလီၤ. ဒီးတၢ်လၢကစၢ်ယ့ၣ်ၡူးခရံာ်မၤလိာ်ထွဲအီၤ တၢ်ကတိၤဖိလွံၢ်ဖျၢၣ် အဆၢဖိ 7 န့ၣ် တဲဝဲဒၣ်ဒ်အံၤ, လဲၤစံၣ်တဲၤတဲလီၤတၢ်ဒီးစံး, မူခိၣ်အဘီအမုၢ်နံၤဘူးထီၣ်လံ. တၢ်ဆၢကတီၢ်တုၤလံ, တၢ်ဆၢကတီၢ်ဘၣ်လံ. ဒ်လံာ်ယိၤဟၣ် 20, 21 အတၢ်သးခုကစီၣ်အမီထိၣ်တဲဝဲအသိးလီၤ. ကစၢ်ယ့ၣ်ၡူးခရံာ်မၢလီၤဝဲဒၣ်အပျဲၢ်အဘီၣ် 12 ဂၤ, ဒီးပမ့ၢ်ကွၢ်လၢလံာ်လူၤကၣ် 10 စ့ၢ်ကီးန့ၣ်န့ၣ်, မၢလီၤဝဲဒၣ်အပှၤအဂၤ 70 ဟ့ၣ်ဝဲတၢ်စိတၢ်ကမီၤလၢသးအၢတဖၣ်အဖီခိၣ်လီၤ. ကစၢ်ယ့ၣ်ၡူးခရံာ်မၤလိာ်ပှၤ 12 ဂၤ လၢတၢ်ကတိၤဖိလွံၢ်ဖျၢၣ် လၢလံာ်မးသဲအဆၢဖးဒိၣ် 10 န့ၣ် လံာ်စီဆှံပာ်ဖျါန့ၢ်ပှၤဒ်အံၤ, မၤဘျါက့ၤပှၤစါတဖၣ်, ဒုးဂဲၤဆၢထၢၣ်က့ၤပှၤသံတဖၣ်, မၤကဆှီထီၣ်က့ၤပှၤဘၣ်တၢ်ဆါအၢတဖၣ်, ဟီထီၣ်ကွံာ်တၢ်နါတဖၣ်တက့ၢ်. သုဒိးန့ၢ်ကလီဒၣ်လံ, ဟ့ၣ်ကလီဒၣ်တက့ၢ်. ကစၢ်ယ့ၣ်ၡူးခရံာ်မၤလိာ်ပှၤတၢ်လၢပကဘၣ်မၤအိၣ်အါမး, ဒီးပမၤတ့ၢ်လံ, ဘၣ်ဆၣ်တလၢထီၣ်ပှဲၤထီၣ်ဒံးဘၣ်. တဟါအံၤန့ၣ် ယသးအိၣ်ဒုးသ့ၣ်နီၣ်လိာ်က့ၤပသးလၢ တၢ်လၢကစၢ်ယွၤမၢပမၤ, တၢ်ကတိၤဖိလွံၢ်ဖျၢၣ်, တၢ်လၢပမၤသ့ ညီညီဖိ လၢကစၢ်ယ့ၣ်ၡူးခရံာ်မၢပှၤ. တၢ်တၢတမံၤန့ၣ် အိၣ်ဖျါဝဲဖဲလံာ်ယိၤဟၣ်အဆၢဖးဒိၣ် 11 အဆၢဖိ 39 န့ၣ်, လံာ်ယိၤဟၣ်အဆၢဖးဒိၣ် 11 အဆၢဖိ 39 ယ့ၣ်ၡူးစံးဝဲဒၣ်, ဖံးထီၣ်ကွံာ်လၢာ်န့ၣ်တက့ၢ်. ယ့ၣ်ၡူးစံးဝဲဒၣ်, ဖံးထီၣ်ကွံာ်လၢာ်န့ၣ်တက့ၢ်. တၢ်လၢအကးဘၢ ပတၢ်အိၣ်မူ မ့ၢ်ဒၣ်တၢ်လၢအတဂ့ၤဘၣ်. လံာ်စီဆှံတဆၢအံၤ မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်မၢအပျဲၢ်အဘီၣ်, မ့တမ့ၢ်ပှၤဂီၢ်မုၢ်ဖဲန့ၣ်တဖၣ်တဂၤဂၤ လၢကဟံးထီၣ်ကွံာ်လၢာ် လၢတၢ်သွၣ်ခိၣ်အခိၣ်ထိးလီၤ. မ့ၢ်ဝဲဒၣ်ဖဲ စီၤလါစရူးသံ ဒီးပှၤလဲၤခူၣ်လီၤကွံာ်အီၤအလီၢ် တၢ်လၢအပျဲၢ်အဘီၣ်မၤဝဲသ့ဒီးကစၢ်ယ့ၣ်ၡူးခရံာ်မၢအီၤန့ၣ် ဟံးထီၣ်ကွံာ်လၢာ်တက့ၢ်. တၢ်ညီညီဖိလီၤ. တၢ်လၢအပျဲၢ်အဘီၣ်မၤသ့လီၤ. ဘၣ်ဆၣ်ဒီးတၢ်လၢပိာ်ထွဲထီၣ်က့ၤအခံန့ၣ် ပှၤအသံတဂၤအံၤန့ၣ် မတၤမၤမၤမူထီၣ်တသ့ဘၣ်. ဖဲပှၤမၤမူထီၣ်တသ့ဆၢကတီၢ်န့ၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် မၤမူထီၣ်က့ၤဝဲဒၣ်လီၤ. ပမ့ၢ်ဒုးဟးထီၣ်ကွံာ်, ပျဲဟးထီၣ်ကွံာ် တၢ်အၢတၢ်သီ တၢ်တဂ့ၤတဝါ လၢပတၢ်အိၣ်မူအပူၤ, ကစၢ်ယွၤကမၤမူထီၣ်က့ၤ ပှၤဒီးတၢ်လီၤလးကမၤအသးလၢပပူၤန့ၣ်လီၤ. ခံခါတခါ, လၢလံာ်ယိၤဟၣ် အဆၢဖးဒိၣ် 2 အဆၢဖိ 7, လံာ်ယိၤဟၣ်အဆၢဖးဒိၣ် 2 အဆၢဖိ 7, ဒီးယ့ၣ်ၡူးစံးဘၣ်အီၤ, မၤပှဲၤသပၢၤလၢထံတက့ၢ်. ဒီးမၤပှဲၤဝဲပၢၤလၢအခိၣ်ဒူလီၤ. ပဝဲကိးဂၤဒဲးန့ၣ်န့ၣ် တၢ်မ့ၢ်မၢလီၤပှၤ, ပှၤမ့ၢ်မၢလီၤပှၤတဂၤဂ့ၤတဂၤဂ့ၤ, တၢ်လၢပမၤအီၤသ့ ပမၤအီၤန့ၢ် ပမၤအီၤညီ ပမၤအီၤဖှံန့ၣ် ပအဲၣ်ဒိးမၤအီၤလီၤ. ကစၢ်ယ့ၣ်ၡူးခရံာ် မၢမတၤတဂၤလဲၣ်ဒီး တပာ်ဖျါဝဲဘၣ်. ဘၣ်ဆၣ်ဒီးပှၤကအိၣ်ဖဲန့ၣ်တဂၤဂၤ မ့တမ့ၢ်အါဂၤ, တၢ်ကတိၤလၢကစၢ်ယ့ၣ်ၡူးခရံာ်တဲဘၣ်အဝဲသ့ၣ်န့ၣ် မၤပှဲၤထံလၢတရ့ၣ်ပူၤတက့ၢ်. ပဟံးထီၣ်ထံဒီးပလဲၤဒၢနုာ်လၢတပၢၤပူၤ တရ့ၣ်ပူၤ တၢ်ပီးတၢ်လီအပူၤဒ်ဒီး ပမၤသ့ကိးဂၤဒဲးလီၤ. ဘၣ်မနုၤလဲၣ် မ့ၢ်တၢ်မၤလၢအညီညီဖိလီၤ တကီဘၣ်. တၢ်လၢအကီတမံၤန့ၣ် ထံဝဲပကဒုးကဲထီၣ်လၢစပံးထံန့ၣ် ပဒုးကဲထီၣ်တသ့ဘၣ်. တၢ်လၢပဒုးကဲထီၣ်တသ့ ပဒုးကဲထီၣ်တန့ၢ်န့ၣ် ကစၢ်ယ့ၣ်ၡူးခရံာ်စ့ၢ်ကီးတမၢစ့ၢ်ကီးပှၤဘၣ်. အဝဲမၢပှၤလၢတၢ်လၢပမၤသ့, တၢ်လၢပမၤန့ၢ်, ဒီးတၢ်လၢပမၤတသ့ပမၤတန့ၢ်န့ၣ် ကစၢ်ယ့ၣ်ၡူးခရံာ် နီၢ်ကစၢ်ဒၣ်ဝဲမၤက့ၤဝဲလီၤ. ပမ့ၢ်မၤပှဲၤပသးဒီး တၢ်လၢကစၢ်ယွၤမၢပမၤပှဲၤ, ကစၢ်ယ့ၣ်ၡူးခရံာ်မၢပမၤပှဲၤတဖၣ်ဒီး တၢ်ဆီတလဲ, တၢ်လဲလိာ် ကမၤအသးဒီးပှၤ ဖဲပမၤတၢ် တခါဂ့ၤတခါဂ့ၤ, တမံၤဂ့ၤတမံၤဂ့ၤအလီၢ်န့ၣ်လီၤ. တၢ်သၢခါတခါ, လၢလံာ်ယိၤဟၣ်အဆၢဖးဒိၣ် 21 အဆၢဖိ 6 န့ၣ်, ကစၢ်ယ့ၣ်ၡူးခရံာ် တဲစီၤစံမိၣ်ပ့းတရူး, လၢနကဘီအစုထွဲန့ၣ် တ့ၢ်လီၤနစှၤတက့ၢ်. စီၤပ့းတရူးတဲကစၢ်ခရံာ်, ကစၢ်ဧၢ, ပမၤတ့ၢ်သီတနၤကျၢၤလံ ဒီးနၤလံ, ပတမၤန့ၢ်တၢ်နီတမံၤဘၣ်. နာ်က့မ့ၢ်နကလုၢ်ဃီဒၣ်ဒီး ပကတ့ၢ်လီၤပစှၤလီၤ. လၢတၢ်ဆၢကတီၢ်ဖုၣ်ကိာ်ဖိ ကၢ်ဆှးဖိ စီၤပ့းတရူးတ့ၢ်လီၤအစှၤ, တထုးထီၣ်ကလီဝဲဘၣ်. လံာ်စီဆှံတဲဝဲဒၣ်, န့ၢ်ညၣ်ဂီၢ်မုၢ်လီၤ. သရၣ်တဂၤတဲဝဲဒ်အံၤ, တၢ်လၢစီၤပ့းတရူးဒီးအတံၤဖိသကိးဖိသ့ၣ်တဖၣ်န့ၣ် မ့ၢ်ပှၤမၤညၣ်စဲးနီၣ်လီၤ. ညၣ်အိၣ်ဖဲလဲၣ်, ထံယီၤဖဲလဲၣ်, ထံဒီဖဲလဲၣ်န့ၣ်န့ၣ် နၢ်ပၢၢ်ဝဲလီၤ. နာ်သက့ တၢ်တနာ်ဝဲဒီတနၤန့ၣ် ညၣ်အိၣ်ဖဲလဲၣ်န့ၣ် စီၤပ့းတရူးတထံၣ် တသ့ၣ်ညါလၢၤဘၣ်. ထံယီၤထံဒီဒံးဘၣ်သ့ၣ်သ့ၣ်ကသ့ၣ်ညါဝဲကစီဒီး, ညၣ်အိၣ်ဖဲလဲၣ်ဒုးတသ့ၣ်ညါဝဲလၢၤဘၣ်. ဘၣ်မနုၤလဲၣ် တမၤန့ၢ်ညၣ်နီတဘ့ၣ်ဘၣ်. တၢ်အခိၣ်သ့ၣ်န့ၣ်မ့ၢ်ဒၣ်ဒ်အံၤလီၤ. တၢ်လၢကစၢ်ယ့ၣ်ၡူးခရံာ်မ့ၢ်တမၢနၤ, နတလိၣ်မၤ, နမ့ၢ်မၤစ့ၢ်ကီးန့ၣ်, နတဒိးန့ၢ်ဘၣ်တၢ်သးခုဘၣ်, တၢ်ဆိၣ်ဂ့ၤတဘၣ်နၤ. အဝဲသ့ၣ်တဖၣ်အသးဟးဂီၤ, ကစၢ်ခရံာ်သံလံဒီး, သးဟးဂီၤဝဲန့ၣ် ပဟံၣ်ဖိဃီဖိမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဟါမုၢ်ဟါမၢ်န့ၣ်, ပဆိကမိၣ်လၢပှၤလၢ အကသူၣ်ဖှံသးညီ အကသူၣ်ခုသးခုန့ၣ် တမ့ၢ်ကအိၣ်နီတဂၤဘၣ်. သးကဟးဂီၤ အသးကလီၤဘှါ, ကဘၣ်ကိၢ်ဘၣ်ဂီၤ. စီၤပ့းတရူးဒီးတံၤသကိးသ့ၣ်တဖၣ်စ့ၢ်ကီး ပိာ်ထီၣ်ကျဲ ပှၤဟီၣ်ခိၣ်ဖိအကျဲဝဲန့ၣ်လီၤ. ပကက့ၤမၤအီၣ်က့ၤညၣ်လီၤ, တလီၤဆီလၢၤဘၣ်. ပတၢ်မုၢ်လၢ်ဟးဂီၤလံလီၤမၢ်လံ. တၢ်လၢကစၢ်ခရံာ်တမၢ အဝဲမၤဝဲအဃိသတးဒီး တၢ်လၢအပိာ်ထွဲထီၣ်အခံန့ၣ် လီၤကထၢဒီးလၢတသးမံဘၣ်ဘၣ်, တသးမုာ်ဘၣ်ဘၣ်, တသးခုဘၣ်ဘၣ်, တမၤန့ၢ်သးနီတမံၤဘၣ်. ဘၣ်ဆၣ်သနာ်က့ ခီဖျိလၢ ကစၢ်ခရံာ် ဟဲဒီး ဟ့ၣ်ဂံၢ်ဟ့ၣ်ဘါ ကတိၤမုာ်ထီၣ်က့ၤ အပျဲၢ်အဘီၣ်သ့ၣ်တဖၣ် အသူၣ်အသးဖဲ အသူၣ်ဟးဂီၤအသးဟးဂီၤ အသူၣ်လီၤဘှံးသးလီၤဘှါဆၢကတီၢ် မၤကၢ်တဘီ, နမၤပှဲၤအဝါ, ကဘၣ်ကဲထီၣ်လိၣ်ထီၣ်, တဲဆၢကစၢ်ခရံာ်ချုးဒံး, နီၢ်နီၢ်ကစၢ်ခရံာ်တဲအီၤလၢလဲၤတ့ၢ်လီၤနစၢ် နကမၤန့ၢ်ညၣ်, အဝဲတဲထီထီၣ်ဝဲလၢ ပမၤဒီနၤကျၢၤပတန့ၢ်ဘၣ်. နီၢ်နီၢ်ကစၢ်ခရံာ်တတဲအီၤလၢ ယတမၢနတဲအီၤဒ်န့ၣ်ဘၣ်, လဲၤတ့ၢ်လီၤနစၢ်, အဝဲလဲၤတ့ၢ်လီၤအစၢ်ဒီး မၤန့ၢ်ညၣ်ကစီဒီလီၤ. ပှၤလၢအမၤန့ၢ်တၢ်, ပှၤလၢအအိၣ်လၢတၢ်မၤနၢၤအလီၢ်န့ၣ် အတသးအုးနီတဂၤဘၣ်. ပဝဲကိးဂၤဒဲး ပအိၣ်လၢတၢ်တၤဖးဒိၣ်, တၢ်မၢလီၤပှၤအဆၢကတီၢ်, တၢ်ဆၢကတီၢ်တအိၣ်လၢၤဘၣ်. ပမ့ၢ်ဖးလၢလံာ်ယိၤဟၣ်အဆၢဖးဒိၣ် 4 န့ၣ်, ကစၢ်ယ့ၣ်ၡူးခရံာ်တဲဘၣ်အပျဲၢ်အဘီၣ် သုတဲလၢတၢ်ဆၢကတီၢ်အိၣ်ဒံး, ကိးဘုတဘၣ်အခါဒံးဘၣ်, ဘုတဂီၤဒံးဘၣ်. ဖဲန့ၣ်ကစၢ်ခရံာ်တဲဘၣ်အပျဲၢ်အဘီၣ်လၢ ကျ့ထီၣ်သုမဲာ်, ကွၢ်စံးပှဲၤဝဲ, အဂ့ၢ်ဒ်အံၤ, ဘုဂီၤလံလၢတၢ်ကူးအဂီၢ်လံ. လၢခံကတၢၢ်တထံၣ်, လံာ်ယိၤဟၣ် 21 အဆၢဖိ 15 တုၤလၢ 17 န့ၣ်, အဝဲဒ်ဒီးကစၢ်ယ့ၣ်ၡူးခရံာ်ကတိၤတၢ်ဒီးစီၤစံမိၣ်ပ့းတရူးလိၤလိၤထဲတဂၤလီၤ. တၢ်ကတိၤဖိလၢကစၢ်ယ့ၣ်ၡူးခရံာ်မၢအီၤ လၢအဝဲကဘၣ်မၤဝဲန့ၣ် တၢ်ကတိၤဖိခံဖျၢၣ် လၢအစံးဝဲဒၣ်, လုၢ်အီၣ်လုၢ်အီယသိတက့ၢ်. တၢ်ကတိၤခံဖျၢၣ်တဖျၢၣ် အံးက့ၤကွၢ်က့ၤယသိတက့ၢ်. အဝဲအံၤဒီး မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်မၤလိာ်အီၤအဒိၣ်ကတၢၢ်ဒီးလၢခံကတၢၢ်, နၤဒီးယၤ မ့ၢ်ပမူပဒါလီၤ. တၢ်ကတိၤလၢခံ, လဲၤဆူအံၣ်စရ့လးအသိလၢအဟါမၢ်တဖၣ်အကျါတက့ၢ်. အဝဲအံၤန့ၣ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်မၢလီၤအပျဲၢ်အဘီၣ်လီၤ. လၢပှၤစူၢ်က့ၤနာ်က့ၤတၢ်အကျါန့ၣ်န့ၣ် ပှၤလီၤမၢ်အိၣ်ဝဲစ့ၢ်ကီးလၢပဝဲပပှၤကညီအကျါစ့ၢ်ကီးလီၤ. လၢတၢ်အါမံၤ မၤယံာ်ထီၣ်ကွံာ်အဝဲသ့ၣ်ဒီးကစၢ်ယွၤ မၤလီၤမၢ်ကွံာ်အဝဲသ့ၣ်အတၢ်မုၢ်လၢ် အတၢ်ရဲၣ်တၢ်ကျဲၤ, ခီပညီလၢဟီၣ်ခိၣ်အတၢ်လၢန့ၢ်ကွဲန့ၢ် ဟီၣ်ခိၣ်အတၢ်ထုး, ဟီၣ်ခိၣ်အတၢ်သူၣ်လီသးကွံ, လၢတၢ်ဂ့ၢ်အကလုာ်ကလုာ်န့ၣ်န့ၣ် ပကဘၣ်ဃုဆိက့ၤပှၤလၢအလီၤမၢ်တဖၣ်, စူၢ်က့ၤနာ်က့ၤတၢ်ဝံၤလံ, လီၤမၢ်, တနံၤညါပနၢ်ဟူဘၣ်တၢ်မၤလိအါမး ကစၢ်ယ့ၣ်ၡူးခရံာ်လိၣ်ဘၣ်ဝဲဒၣ် ပှၤလၢအလီၤမၢ်တဖၣ် ပကဘၣ်ဃုဆိ, ပကဘၣ်ဃုထံၣ်န့ၢ်က့ၤ, ပကဘၣ်ဂုာ်ကျဲးစၢးမၤန့ၢ်က့ၤ. အဝဲတတဲဝဲလၢလဲၤဆူ ပှၤကလုာ်ဂၤအကျါဘၣ်. တၢ်လၢယအဲၣ်ဒိးတဲန့ၣ် တဟါညါအံၤန့ၣ် ပကထိၣ်လိာ်, ပကဃၣ်လိာ်, ပကမၤလိာ်ပတၢ်ကတိၤလၢ ပှၤ 12 ဂၤဆူ ပှၤ 12 ဒူၣ်, ပှၤ 12 ဂၤဆူ ပှၤအံၣ်စရ့လးဖိ လၢအမ့ၢ်ကစၢ်ယွၤအပှၤဃုထၢ ပှၤလၢအလီၤမၢ်တဖၣ်. ဒ်န့ၣ်အသိး ပပှၤကလုာ်ပပှၤကညီ ပမၤတ့ၢ်လံ အတၢ်ဒီး တၢ်အခိၣ်သ့ၣ်တၢ်အဒိၣ်ကတၢၢ်, ပဟံၣ်ဖိဃီဖိ, ပဒူၣ်ဖိထၢဖိ ပတၢ်အိၣ်ဖှိၣ်ဖိ, မတၤလီၤမၢ်လဲၣ်, မတၤတတုၤလၢကစၢ်ယွၤအဂီၤထံးလဲၣ်, တၢ်ဘူၣ်တၢ်ဘါအလီၢ်န့ၣ် ပကဃုသကိးတက့ၢ်. ယဲန့ၣ် ယတအဲၣ်ဒိးကဲပှၤအိၣ်လၢတၢ်လီၢ်ခံဘၣ်. လၢမဟါက ပသရၣ်မုၣ် လၢအဟ့ၣ်တၢ်ကစီၣ်တဂၤမ့ၢ်ဂ့ၤ, လၢအပလီၢ်ဆ့ၣ်နီၤတဂၤမ့ၢ်ဂ့ၤ, အဝဲတဲဝဲဒၣ်လၢ ပဝဲဒ်ပမ့ၢ်ပှၤလၢအိၣ်လၢတၢ်လီၢ်ခံလီၤ. ယဲန့ၣ် ယအဲၣ်ဒိးတဲသုလၢ မ့မ့ၢ်သုးဒုး ယအိၣ်လၢတၢ်မဲာ်ညါလီၤနီၤ, ယအိၣ်လၢကျိချံမျိာ်သၣ်အကျါမ့ၢ်သံသံဆိဆိလီၤ. သုမ့ၢ်လဲၤလၢမုၢ်ထီၣ်ကလံၤစိးကဝီၤန့ၣ် သုမ့ၢ်သံကွၢ် တၢ်အိၣ်ဖှိၣ်ခိၣ်နၢ်တဖၣ်, တၢ်အိၣ်ဖှိၣ်သရၣ်တဖၣ် ပှၤမၤသကိးတၢ်တဖၣ်လၢယဂ့ၢ်န့ၣ် သုတထံၣ်ယၤလၢဟံၣ်ကရီဘၣ်. ဘၣ်ဘၣ်သ့ၣ်သ့ၣ် သုမ့ၢ်လဲၤလၢယဟံၣ်န့ၣ် သုဘၣ်ကိးဆူယၤ phone. ယတံၤသကိးတဂၤ, အဝဲအိၣ်တယံၤဒီးယၤဘၣ်, အိၣ်ဖဲ Buffalo လီၤ. အဝဲကလဲၤလၢ Connecticut, အဝဲကဟဲအိၣ်ပတုာ်လၢယအိၣ်လၢ Utica, အဝဲကိးယၤ phone, brother နအိၣ်လၢဟံၣ်ဧါ, အဝဲကိးယၤလၢ brother. ယသးတမုာ်ဘၣ်, နကိးယၤန့ၣ်, ဘၣ်မနုၤလဲၣ် ယတအိၣ်လၢဟံၣ်ဘၣ်. အဝဲကိးယၤအခါ ယအိၣ်လၢ Minnesota. အဝဲယတဲအီၤ, နကိးယၤတၢ်လိၣ်မ့ၢ်မ့ၢ်ဧါ, အဝဲတဲကလဲၤဟးအိၣ်သကိးနၤ, ကလဲၤအိၣ်ပတုာ်လၢနဟံၣ်. ယတဲအီၤ, တၢ်လၢယၤန့ၣ် နမ့ၢ်အဲၣ်ဒိးဟဲအိၣ်သကိးယၤ ဟဲလၢယဟံၣ်န့ၣ်, နဘၣ်ကိးဆူယၤ phone, နဘၣ်တဲဆူယၤ. ပတၢ်လၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤ ပမိၢ်ပပၢ်ပခိၣ်ပနၢ်ပသရၣ်သမါ, ယတအဲၣ်ဒိးကဲပှၤအိၣ်လၢတၢ်လီၢ်ခံ, ယအဲၣ်ဒိးကဲပှၤအိၣ်လၢတၢ်မဲာ်ညါ, တၢ်တၤရါကအိၣ်ဒၣ်ဝဲ, တၢ်ကွၢ်ဆၢၣ်မဲာ်ကအိၣ်ဒၣ်ဝဲ. ဘၣ်ဆၣ်လၢယမဲာ်ညါန့ၣ် ပှၤအိၣ်ဒံးတဂၤဒံး. ပှၤတဂၤအံၤန့ၣ် အဝဲကကဲဝဲဒၣ် သကိးကတီၤတၢ်ဘံၣ်တၢ်ဘၢ တၢ်ပူၤတၢ်ဖျဲး တၢ်ဂၢၢ်တၢ်ကျၢၤလၢ ယတၢ်လဲၤ ယတၢ်ဖံးတၢ်မၤအပူၤန့ၣ်လီၤ. တဟါညါအံၤန့ၣ် တၢ်ဂ့ၢ်ခိၣ်တီန့ၣ်မ့ၢ်ဒၣ် ဒ်ပမီထိၣ်အသိးလီၤ. ကစၢ်ယ့ၣ်ၡူးခရံာ်အဘၣ်မၢလီၤအီၤဒီး အဝဲမၢလီၤက့ၤပှၤ, ပဝဲစ့ၢ်ကီးဒ်တၢ်မၢလီၤပှၤအသိး ပကမၤ, တၢ်လၢပမၤသ့န့ၣ် ပကမၤအဂ့ၤကတၢၢ်. ပမၤမူထီၣ်ပှၤမ့ၢ်တသ့နာ်သက့ ပတလ့ၣ်ကွံာ်လၢာ်ဒုးသ့ကစီဒီလီၤ. ခံမံၤတမံၤ, ပဒုးကဲထီၣ်ထံလၢစပံးထံမ့ၢ်တသ့နာ်သက့ ထံဒုးပလူလီၤလၢ ထံခွးပူၤ တပၢၤပူၤ သ့ကစီဒီလီၤ. တၢ်သၢခါတခါ ပမ့ၢ်တသ့ၣ်ညါညၣ်အိၣ်လီၤ ထံဒီထံယီၤဖဲလဲၣ်ဖဲလဲၣ်ဘၣ်ဆၣ် ကစၢ်ခရံာ်မၢပတ့ၢ်လီၤ, ပပာ်လီၤ, ပကတ့ၢ်လီၤ ပကပာ်လီၤ. တၢ်ပိာ်ထွဲထီၣ်အခံလၢပကမၤန့ၢ်က့ၤန့ၣ် ကစၢ်ယွၤကကတဲာ်ကတီၤက့ၤဝဲ, ကစၢ်ယွၤကရဲၣ်ကကျဲၤက့ၤဝဲ, ကမၤပှဲၤက့ၤဝဲ. လၢ လွံၢ်ခါတခါန့ၣ်န့ၣ် ပဝဲကိးဂၤဒဲး ပအိၣ်မူဒါလီၤ. တၢ်အံၤက့ၤကွၢ်က့ၤ ကစၢ်ယွၤအပှၤဂီၢ်မုၢ်, ကစၢ်ယွၤအပှၤစီဆှံ, ကစၢ်ယွၤအတၢ်အိၣ်ဖှိၣ်, သုတလီၤမၢ်တဂ့ၤ, သုတဟးဖျိးတဂ့ၤ, သုတဘၣ်ကီဘၣ်ခဲတဂ့ၤ, သုတဘၣ်ဆူးဘၣ်ဆါတဂ့ၤ, မ့ၢ်ပမူပဒါလီၤ. ကစၢ်ယွၤကဆိၣ်ဂ့ၤက့ၤ ကလုၢ်ကထါဖိ, ဒီးကဆိၣ်ဂ့ၤက့ၤ ကစၢ်ယွၤအပှၤဂီၢ်မုၢ်တက့ၢ်. တၢ်ဘျုးဒိၣ်မး.